ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်အံၤတၢ်ကစီၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ Thai Nine Online တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲ กองทัพเมียนมาทิ้งระเบิดถล่มตลาดรัฐยะไข่ สังเวยพลเรือน 18 ศพ รวมไปถึงเด็กสี่ศพ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤသုးအကဘီယူၤလဲၤတၢၤလီၤဝဲဒၣ်မ့ၣ်ပိၢ်လၢရခၢၣ်ကီၢ် ဘၣ်ဆၣ်နာ်က့ဒီး လဲၤတၢၤလီၤဝဲဒၣ်လၢပှၤဆါတၢ်အလီၢ်တဲဝဲ ဘၣ်သံဝဲဒၣ်ပှၤသဝီဖိ 18 ဂၤ လၢပှၤ 18 ဂၤအကျါန့ၣ်ဒီး ပာ်ဒီးပှၤဖိသၣ်လွံၢ်ဂၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 2 2026 ဖဲဂီၤခီနၣ်ရံၣ် 10 45 ပနံးန့ၣ်လီၤ. ပယီၤသုးအတၢ်အၢတၢ်သီတခါ ယဆိကမိၣ်သးလၢတဘှီဘၣ်ဃးလိာ်ဝဲဒၣ်လၢၤဘၣ်, ကမၤဝဲဒၣ်ဒ်အံၤဆူမဲာ်ညါရုၢ်ရုၢ်လီၤ. ပှၤသဝီဖိတကးဘၣ် ပှၤအပှၤဒၣ်ဝဲဒီးတကးဘၣ် ပယီၤမ့ၢ်ဂ့ၤ ပှၤကညီမ့ၢ်ဂ့ၤ မတၤဒုကလုာ်လဲၣ်မ့ၢ်ဂ့ၤတကးဘၣ်, ကွၢ်ဖဲဘၣ်သးတ့ၢ်လီၤဒီးတ့ၢ်လီၤဝဲဒၣ်လီၤ. အဃိန့ၣ်ဒီး မ့ၢ်တၢ်လၢအလီၤဘၣ်ယိၣ်သးအုးဖးဒိၣ်တခါညါ, ဒီးအတၢ်သကဲးပဝးလၢအတဂ့ၤတဝါဘၣ်ဒ်အံၤန့ၣ်, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် Irrawaddy အ website ပာ်ဖျါထီၣ်ဝဲဒၣ်ဖဲမဟါ 25 သီန့ၣ် တဲဝဲဒၣ်လၢပယီၤကဘီယူၤဒုးသုးသ့ၣ်တဖၣ်န့ၣ်ဒီး တီထီၣ်ဝဲဒၣ်ကျိချံမျိာ်သၣ် လဲၤဝဲဒၣ်လၢရခၢၣ်အကီၢ်န့ၣ် ဘၣ်ဆၣ်နာ်က့ဒီး တဲဝဲဒၣ် အတၢ်လဲၤတၢၤလီၤမ့ၣ်ပိၢ်တဘျီညါန့ၣ်ဒီး တလဲၤတၢၤလီၤဝဲဒၣ်လၢ ပှၤဒုးတၢ်ဖိအကျါဘၣ်, တဲဝဲလဲၤတကဲလီၤဝဲဒၣ်ဖဲပှၤဆါတၢ်အလီၢ်န့ၣ်, တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်သးလၢဝ့ၢ်ဖီနါကၠူလၢရခၢၣ်အကီၢ်, အဃိသတးဒီးန့ၣ်ဒီး လဲၤတၢၤလီၤဝဲဒၣ်လၢကျးပူၤဘျီဒုတၢ်, ပှၤအိၣ်ဒီးအိၣ်ပှၤကမျၢၢ်န့ၣ် ပှၤသံဝဲဒၣ်တဘျီဃီန့ၣ် 18 ဂၤတဲဝဲ, ဒီးပှၤ 18 ဂၤအကျါန့ၣ် ပာ်ဒီးပှၤဖိသၣ်လွံၢ်ဂၤ, အသးနံၣ်န့ၣ်အိၣ်ဝဲဒၣ်တၢ်ထဲ 6 နံၣ်တုၤလၢ 15 နံၣ်လီၤ တဲဝဲဒၣ်, ဒီးပှၤဘၣ်ဒိ 15 ဂၤစ့ၢ်ကီး, ပှၤဘၣ်ဒိ 15 ဂၤအံၤန့ၣ် အသးအိၣ်ဝဲဒၣ် 4 နံၣ် တုၤဝဲဒၣ်လၢ 7 နံၣ်ခဲလၢာ်သၢဂၤ, 15 ဂၤအကျါန့ၣ် 4 နံၣ် တုၤလၢ 3 နံၣ်န့ၣ် အိၣ်ဝဲဒၣ်သၢဂၤန့ၣ်လီၤ. 4 နံၣ်တုၤလၢ 7 နံၣ်ဝံသးစူၤ အိၣ်ဝဲဒၣ်သၢဂၤ, အဝဲန့ၣ် ပှၤလၢအဘၣ်ဒိဘၣ်ထံး ဒီးပှၤလၢအသံသ့ၣ်တဖၣ်အနီၣ်ဂံၢ်နီၣ်ဒွး, ဝံၤဘျီန့ၣ်ဒီးလၢ AA တကပၤဃီန့ၣ်ဒီး ဒီးအဝဲဒၣ်ပှၤသးစၢ်ကရၢလၢဝ့ၢ်ဖီနါကၠူသ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်အကကးအံၤ, တဲဝဲဒၣ်ပယီၤအကဘီယူၤန့ၣ် ဟဲတီၣ်ဝဲဒၣ် မ့ၣ်ပိၢ်အဃၢဝဲဒၣ် 300 ပေါင်န့ၣ် ခဲလၢာ်ခံဖျၢၣ် လဲၤတၢၤလီၤဝဲဒၣ်ဖဲသဝီယီအူ ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် PYA ပှၤသးစၢ်အကရၢလၢအိၣ်ဝဲဒၣ်လၢရခၢၣ်အကီၢ် အမံၤဝဲဒၣ်လၢကိဖၠိနၠၣ်တဂၤ, အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ပယီၤသုးအတၢ်ပညိၣ်န့ၣ် မ့ၢ်ဝဲဒၣ်ပှၤသဝီဖိလီၤ. ဘၣ်မနုၤအဃိသတးလဲၣ် အမ့ၢ်ခးလိာ်သးလၢကလုာ်ဒူၣ်န့ၣ် အခးဝဲတနၢၤနီတခီၣ်ဘၣ်. အဃိသတးဒီးန့ၣ်ဒီး ခီဖျိလၢတနၢၤတၢ်ဘၣ်အဃိန့ၣ် အဝဲဟးမၤနၢ်စံၣ်နၢ်စိၤက့ၤဝဲဒၣ် လၢပှၤသဝီဖိသ့ၣ်တဖၣ်အဃိန့ၣ် ကိဖၠိနၠၣ်န့ၣ်ဒီး အဝဲ ကိဖၠိနၢ်ကီး ယဆိကမိၣ်သး အဝဲတဲဝဲဒၣ်လၢ ပယီၤသုးအတၢ်သကဲးပဝးဒ်အံၤန့ၣ် ကြၢးဘၣ်လၢပကဘၣ်ထီဒါအီၤ လၢအသုဝဲသ့ၣ်တဖၣ်မၤဝဲဒၣ်ဒီး ပှၤထံဖိကီၢ်ဖိ ပှၤကမျၢၢ်သ့ၣ်တဖၣ်ဒ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ရခၢၣ်အကီၢ်န့ၣ် ခဲခါအံၤ တၢ်အိၣ်သးဟဲဖ့ၣ်ဆၢထီၣ်နးဒိၣ်မး ဖဲလၢပယီၤသုးသ့ၣ်တဖၣ်န့ၣ်ဒီး ဟူးဂဲၤအါထီၣ်ဝဲဒၣ်လၢကလံၤကျါအတၢ်ဒုး, ဒီးကလံၤကျါအတၢ်ဒုးအတၢ်ပညိၣ်န့ၣ်ဒီး အါဒၣ်တၢ်တက့ၢ်စ့ၢ်ကီး မ့ၢ်ဝဲဒၣ်ပှၤကမျၢၢ်သ့ၣ်တဖၣ်အတၢ်အိၣ်တၢ်ဆိးအလီၢ်န့ၣ်လီၤ. ဟဲသးခီဖျိလၢအပူၤကွံာ်န့ၣ်ဒီး တဲဝဲဒၣ် ဝ့ၢ်ခဲလၢာ် 17 ဖျၢၣ်န့ၣ် ရခၢၣ်မၤန့ၢ်ကွံာ်အတၢ် 14 ဖျၢၣ် အဃိသတးဒီးန့ၣ်ဒီး ဘၣ်ဒီးအသးတမုာ်ဘၣ်, အသးတမုာ်ဘၣ်အဃိသတးဒီးန့ၣ်ဒီး အဲၣ်ဒိးဟဲက့ၤဒိၣ်စိကဒါက့ၤဝဲဒၣ်လၢတၢ်လီၢ်ကိးတီၤဒဲး အဃိန့ၣ် သူဝဲဒၣ်တၢ်စုဆူၣ်ခီၣ်တကးဒ်အံၤ ဆူပှၤဝ့ၢ်ဖိပှၤသဝီဖိသ့ၣ်တဖၣ်အအိၣ်န့ၣ်လီၤ. ဝံၤဘျီန့ၣ်ဒီး ပှၤကွဲးလံာ်ကွဲးလဲၢ်တဂၤ အကဲပှၤရခၢၣ်ဖိလီၤ. အမံၤလၢ အူဝဲဟူအီၤ အဝဲမ့ၢ်ပှၤတဂၤလၢအကွဲးလံာ် ဒီးအဝဲဒၣ်ခဲခါအံၤန့ၣ်ဒီး အိးထီၣ်ဝဲဒၣ်ကျိၣ်စ့တၢ်မၤစၢၤ လၢကမၤစၢၤဝဲဒၣ်ပှၤလၢအဘၣ်စံၣ်ဘၣ်ဟးသ့ၣ်တဖၣ်န့ၣ် အဝဲတဲဝဲဒၣ် တုၤမ့ၢ်လၢသးလဲၤတုၤလၢပှၤစူးလီၤဝဲဒၣ်မ့ၣ်ပိၢ်အလီၢ်န့ၣ်ဒီး ထံၣ်ဘၣ်လၢတဲဝဲဒၣ်ပှၤဒၢးပှၤလီၢ်သ့ၣ်တဖၣ် လၢအအိၣ်ဘူးဝဲဒၣ်ဒီးပှၤဆါတၢ်အလီၢ်န့ၣ်ဒီး ဟးဂူာ်ဟးဂီၤဝဲဒၣ် တစှၤန့ၢ် 13 ဖျၢၣ်ဘၣ် တဲဝဲဒၣ်. ဝံၤဘျီန့ၣ်ဒီး ဒၢးလၢအဂုၤအဂၤသ့ၣ်တဖၣ်တနီၤ ဟးဂူာ်ဟးဂီၤအိၣ်စ့ၢ်ကီးဝဲဒၣ်န့ၣ်လီၤ. အတၢ်န့ၣ် 13 ဖျၢၣ်န့ၣ် အဲၣ်ဒိးစံးဝဲဒၣ်လၢဟးဂီၤလၢကၠီ, ဟးဂီၤလၢကၠီလီၤ 13 ဖျၢၣ်, ဝံၤဘျီန့ၣ်ဒီးလၢအဂၤန့ၣ် ဟးဂူာ်ဟးဂီၤအိၣ်ဒံးဒီဒူၣ်ဒံး တဲဝဲဒၣ်လၢတမ့ၢ်ဒီဖျၢၣ်ဘၣ်န့ၣ်လီၤ. အဝဲန့ၣ်ဒီး အူဝဲဟူအီၣ် အဝဲပာ်ဖျါထီၣ်ဝဲဒၣ်ကကန့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ် ขณะเดียวกันกองทัพอารากันระบุตลอดเกือบ ตลอดปีที่แล้ว တဲဝဲဒၣ်ရခၢၣ် အဝဲပာ်ဖျါထီၣ်ဝဲဒၣ်ဖဲမဃိတနံၣ်န့ၣ် ဒီတနံၣ်ကျၢၤ, စးထီၣ်ဝဲဒၣ်လၢလါ January 3 သီ, တုၤဝဲဒၣ်လၢလါ November 28 သီန့ၣ် ရခၢၣ်န့ၣ်ဒီးအဝဲအိၣ်ဒီးတၢ်မၤနီၣ်မၤဃါ, အဝဲတဲဝဲဒၣ်ပယီၤသုးန့ၣ် ဟဲတၢၤလီၤဝဲဒၣ်တၢ်လၢပှၤကမျၢၢ်အကျါ ထဲပှၤကမျၢၢ်အကျါလီၤနီၤ, လၢရခၢၣ်ကီၢ်န့ၣ်ဒီး 92 ဘျီ, တဲဝဲဒၣ်ဘၣ်သံဝဲဒၣ်ပှၤဝ့ၢ်ဖိပှၤသဝီဖိန့ၣ် 192 ဂၤ, ပှၤဘၣ်ဒိန့ၣ် ကအိၣ်ဝဲဒၣ် 500 ကပိာ်ကပၤ, မ့မ့ၢ်လၢလါ December အသီ 10 ဖဲမဃိတနံၣ် တုၤဝဲဒၣ်လၢတၢ်တလါညါအံၤ 12 သီ 2026 န့ၣ်ဒီး ပယီၤသုးဟဲတၢၤလီၤတၢ်လၢကလံၤကျါ လၢပှၤဒူဖိသဝီဖိသ့ၣ်တဖၣ်အကျါတစှၤန့ၢ်ဒံး 15 ဘျီဘၣ် တဲဝဲဒၣ်, ဒီးပှၤသံဝဲဒၣ်လၢအတၢ်ဟဲတၢၤလီၤဝဲဒၣ်တၢ် လၢတၢ်ဆၢကတီၢ် 2 လါ 3 လါအတီၢ်ပူၤအံၤန့ၣ် သံဝဲဒၣ် 71 ဂၤ, ဒီးဘၣ်ဒိဝဲဒၣ်တဘျုးဂၤန့ၣ်လီၤ. တၢ်ကစီၣ်ကွဲးဝဲဒၣ်အဆူမဲာ်ညါတစဲးတဲဝဲဒၣ် ရခၢၣ်ကီၢ်န့ၣ် မ့ၢ်တၢ်လီၢ်တတီၤလၢပှၤသံဒီးပှၤဘၣ်ဒိဘၣ်ထံးအါမး တဲဝဲဒၣ်, လီၤဆီဒၣ်တၢ်စးထီၣ်ဝဲဒၣ်လၢ လါ December ဖဲမဃိတနံၣ်အသီ 10 2025 န့ၣ်ဒီး ပယီၤသုးလဲၤတလ့ၣ်လီၤဝဲဒၣ်မ့ၣ်ပိၢ်လၢ တၢ်ဆါဟံၣ် အိၣ်ဝဲဒၣ်လၢမရးအူ ဖဲန့ၣ်န့ၣ်ဒီး တဲဝဲဒၣ်ပှၤဆိက့ဧါ မ့ၢ်အဘူးအမ့ၢ်အတံၢ်ဧါ လၢအအိၣ်လၢတၢ်ဆါဟံၣ်သ့ၣ်တဖၣ်န့ၣ် သံဝဲဒၣ်ခဲလၢာ် 33 ဂၤ, ပၣ်ဃုာ်ဒီးကသံၣ်သရၣ်မနုၤမတၤဃၣ်တဲဝဲ, တၢ်တဘျီန့ၣ်ဒီးပှၤဘၣ်ဒိ ကအိၣ်ဝဲဒၣ်အဂၤ 70 ဃၣ်ဃၣ်ညါ ကွဲးက့ၤဝဲဒၣ်လၢအကတၢၢ် ขณะที่สถานการณ์ในพื้นที่ยังคงน่าวิตก ခဲခါအံၤတဲဝဲဒၣ်တၢ်အိၣ်သးလၢရခၢၣ်အကီၢ်န့ၣ် တၢ်လီၤဘၣ်ယိၣ်အိၣ်, ပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး ဟဲသးခီဖျိလၢတၢ်ဒုးတၢ်ယၤသ့ၣ်တဖၣ် တကတၢၢ်တကတၢၢ်ဘၣ်အဃိန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်ပယီၤသုးအတၢ်သူဝဲဒၣ်တၢ်စုဆူၣ်ခီၣ်တကး, သူဝဲဒၣ်ကလံၤကျါအတၢ်ဒုးဆူပှၤသဝီဖိအအိၣ်လိၤလိၤတဘျီကဒီး ကဲထီၣ်အသးလၢရခၢၣ်အကီၢ်န့ၣ်လီၤ. ဘၣ်သံကဒီးဝဲဒၣ်ပှၤ 18 ဂၤ လီၤသးကညီၤဒိၣ်မး. အဝဲအံၤမ့ၢ်ဝဲဒၣ် Thairath Online အတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.